ဟါလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ် တနံၤညါအံၤနီၤ ပှၤဖိသၣ်လၢကတံာ်ထီၣ်လၢလ့ပူၤသ့ၣ်တဖၣ်န့ၣ် အိၣ်ဒီးတၢ်တိာ်ပာ်လၢအကထီၣ်တပှဲၤ ကထီၣ်တပှဲၤကကဲသီခါဖိမး. အဃိသတးဒီးန့ၣ်ဒီး အိၣ်ဒီးတၢ်ရဲၣ်တၢ်ကျဲၤမ့ၢ်မ့ၢ်နီၢ်နီၢ် တၢ်ကစီၣ်န့ၣ် ယဟံးန့ၢ်ဖဲ ไทยรัฐ အတၢ်ကစီၣ်ကွဲးဝဲဒၣ်ဖဲမဂီၤနီၤ ဖဲမဂီၤ 9 နၣ်ရံၣ် 52 မံးနံး အဝဲကွဲးဝဲဒၣ် တဲဝဲဒၣ်ဒ်အံၤ ဖဲတၢ်ဆၢကတီၢ် 9 နၣ်ရံၣ်တခီတဂီၤညါအံၤန့ၣ် ခီပညီ 24 နွံ 2018 ဘၣ်ဃးဒီးဖိသၣ် 12 ဂၤလၢအကထီၣ်တပှဲၤ ဖဲလါထီၣ် 24 သီ အခီပညီတနံၤညါအံၤသ့ၣ်န့ၣ် တုၤဝဲဒၣ်လၢလါထီၣ် 3 သီ လါ August 2018 ဒ်သိးဒီးကမၤဘူၣ်ဒၣ်ဆူစီၤပၤအနီၣ်ဂံၢ် 10 လၢအမံၤမ့ၢ်ဝဲဒၣ် พระเจ้าอยู่หัวมหาวชิราลงกรณบดินทรเทพยวรางกูร အဝဲကမၤဘူၣ်လီၤဝဲဒၣ်သီခါအနီၣ်ဂံၢ် 10 ဒီးအမိၢ်လၢပကိးဝဲဒၣ်လၢနီၢ်ပၤမုၣ်လၢစီၤပၤခွံဂၤတဂၤအမါန့ၣ်လီၤ. ခီပညီ အမိၢ်န့ၣ်သ့ၣ်န့ၣ် အဝဲကမၤဘူၣ်မၤတီၢ်ဝဲဒၣ်လၢစီၤပၤ ဒီးစီၤပၤအမိၢ် ဒီးတကးဒံးစ့ၢ်ကီးဘၣ် တဲဒၣ်ကမၤဘူၣ်စ့ၢ်ကီးဝဲဒၣ် ကၠၤစဲမ်စ့ၢ်ကီး တဂၤဃီလၢစံဝလၢအသံလၢ လ့ပူၤလၢအမၤစၢၤတၢ်အဆၢကတီၢ်ခါတဂၤန့ၣ်စ့ၢ်ကီး တဲဝဲဒၣ် ဘၣ်မနုၤအဃိသတးလဲၣ် ကၠၤစဲမ်န့ၣ် မ့ၢ်ဝဲဒၣ်မ့ၢ်ပှၤတဂၤလၢဟ့ၣ်လီၤတ့ၢ်လံအသးသမူ လၢတၢ်မၤစၢၤဖဲလ့ပူၤအဆၢကတီၢ်ခါန့ၣ်လီၤ. ဒီးပှၤမၤတၢ်ကစီၣ်စံးဝဲဒၣ်လၢ ဖိသၣ်သ့ၣ်တဖၣ်န့ၣ် ခဲလၢာ်န့ၣ် 11 ဂၤ လၢအကဲဝဲဒၣ်မူပၤ Academy ဖဲမဲၣ်စဲး ဖဲ อำเภอแม่สาย จังหวัดเชียงราย န့ၣ် အိၣ်ဒီးတၢ်တိာ်ပာ်လၢကရီၢ်ဝဲဒၣ် အခီပညီကရီၢ်က့ၤလၢသီခါန့ၣ် ဖဲလါ August ထီၣ်ဝဲဒၣ် 3 သီန့ၣ်လီၤ. မ့မ့ၢ်လၢ coach လၢပကိးလၢ coach အ့ၣ်န့ၣ် အဝဲန့ၣ်မုၢ်နံၤမုၢ်သီလၢကရီၢ်န့ၣ် တတဲဖျါဝဲဒၣ်ဘၣ်. အခီပညီန့ၣ် မ့ၢ်ကကဲဝဲဒၣ်ယံာ်နီၢ်ဒံးတနွံ ယံာ်နီၢ်ဒံးတလါ ပတဲတသ့ဘၣ်နီၤ. အခီပညီန့ၣ် မုၢ်နံၤမုၢ်သီလၢအပာ်ပနီၣ်ဝဲဒၣ်န့ၣ် တအိၣ်ဒံးဘၣ်န့ၣ်လီၤ. ဒီးဖဲတၢ်ဆၢကတီၢ် 3 နၣ်ရံၣ်ဖဲအပူၤကွံာ် ခဲခါအံၤန့ၣ် 5 နၣ်ရံၣ်ဘျဲၣ်တစဲးဖိလံ. ဖဲ 3 နၣ်ရံၣ်အပူၤကွံာ်န့ၣ် တဲဝဲဒၣ်အိၣ်ဒီးတၢ်စးထီၣ်လူၤဝဲဒၣ်ပှၤဖိသၣ်သ့ၣ်တဖၣ်န့ၣ် အခိၣ်န့ၣ်လီၤ. ဒီးတၢ်သံကွၢ်အိၣ်ထီၣ်စ့ၢ်ကီးဝဲဒၣ်လၢ ဒီးဖိသၣ်အကျါတဂၤ လၢအကဲပှၤခရံာ်ဖိတဂၤန့ၣ်မး ကဲသီခါပိာ်ပှၤခံက့ဧါ. ပှၤမၤတၢ်ကစီၣ်ကွဲးဝဲဒၣ် လၢယိၤကျိာ်ဒ်အံၤ ส่วนน้องอดุล หรือเด็กชายอดุล สามออน หนึ่งในสมาชิกของทีมนั้น นับถือศาสนาคริสต์ จึงไม่ได้มาร่วมการบวชครั้งนี้ အဝဲန့ၣ်ရှဲလီၤနီၤ လၢယိၤကျိာ် တဲဝဲဒၣ် မ့မ့ၢ်လၢ တဂၤဃီဖိသၣ်လၢအမံၤလၢ อดุล สามออน တဂၤန့ၣ် အဝဲဒၣ်မ့ၢ်ပှၤဖျၢၣ်ထူလၢကိးဝဲဒၣ်မူပၤ Academy အကျါတဂၤ လၢအဝဲဒၣ်ကဲပှၤခရံာ်ဖိ လၢတၢ်န့ၣ်အဃိန့ၣ် ပှၤထီၣ်တပှဲထီၣ်သီခါတဘျီညါအံၤန့ၣ် အဝဲဒၣ်တဟဲပၣ်ဃုာ်လၢပှၤကျါဘၣ်. အဝဲအံၤန့ၣ်ရှဲလီၤနီၤ. ဒ်သိးဒီးဒီပုၢ်ဒီဝဲၢ်သ့ၣ်တဖၣ်ကသ့ၣ်ညါ တနီၤနီၤန့ၣ် ဘၣ်ယိၣ်ဘၣ်ဘီဝဲဒၣ် တမ့ၢ်ဘၣ်ယိၣ်ဘၣ်ဘီဘၣ် အဲၣ်ဒိးသ့ၣ်ညါဝဲဒၣ်အံၤ ဒီးလၢအကဲပှၤခရံာ်ဖိတဂၤန့ၣ်မး မ့ၢ်ကကဲထီၣ်ကထီၣ်တပှဲပိာ်ပှၤခံက့ဧါ. တၢ်ကစီၣ်ကွဲးဝဲဒၣ်ဖဲအံၤန့ၣ် လီၤတံၢ်လီၤဆဲးလံ တဲဝဲဒၣ်တပၣ်လၢပှၤကျါဘၣ် တဲဝဲ. အဝဲအံၤန့ၣ် မ့ၢ်ဖိသၣ် 13 ဂၤလၢအကတံာ်ထီၣ်လၢလ့ပူၤအဂ့ၢ်အကျိၤ တစဲးတမှဲးန့ၣ်လီၤ. တဲဒုးသ့ၣ်ညါဟဲ update ဒီပုၢ်ဒီဝဲၢ်သ့ၣ်တဖၣ် ဒီပုၢ်ဒီဝဲၢ်တနီၤနီၤမ့ၢ် ကဘၣ်သးသ့ၣ်ညါဝဲဒၣ်စ့ၢ်ကီးအကန့ၣ်မးနီၤ. တဲပာ်စၢၤပှဲၤလီၤနီၤ တၢ်ဘျုးဒိၣ်မးလီၤ.